ဂီၤနံၤဟါလၢအဂ့ၤ ပထံၣ်လိာ်သးကဒီးလၢ Emmanuel Channel ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤသကိးသးလၢကစၢ်ယွၤကလုၢ်ကထါ တၢ်မ့ၢ်တၢ်တီ ဂ့ၤဒ်လဲၣ် ကစၢ်ယွၤမူဝဲ ကစၢ်ယွၤဂ့ၤဝဲ ကစၢ်ယွၤန့ၣ်မ့ၢ်ကစၢ်ယွၤလၢတသံဘၣ်. Amen. Hallelujah. Praise the Lord. သ့ၣ်ညါတမ့ၢ်ဘၣ် accident ဘၣ် နဟဲလၢနဟဲကွၢ်တၢ်လဲၣ်နီၤ ခီဖျိလၢကစၢ်ယွၤ ကစၢ်ယွၤ အဃိ တမ့ၢ်လၢ accident ဘၣ် ခီဖျိလၢကစၢ်ယွၤကတိၤတၢ်နၤ ခီဖျိလၢနဒိကနၣ်ကစၢ်ယွၤကလုၢ်ကထါအဃိလီၤ. ဒီးကန့ၢ်ဘၣ်တၢ်ဘျုးဖှိၣ် တၢ်ဘျုးတၢ်ဖှိၣ်အစိၤစိၤဃၣ်ဃၣ်န့ၣ် ပတမၢလီၤတအိၣ်ဘၣ်. ကစၢ်ယ့ၣ်ၡူးခရံာ်အၢၣ်လီၤအီလီၤတၢ်ဒီးပှၤ ပဝဲဒၣ်ယွၤအဖိမုၣ်ဖိခွါသ့ၣ်တဖၣ်လၢပကအိၣ်မူလၢတၢ်ဘၣ်ကစၢ်ယွၤသး ဒီးလၢ ကစၢ်ယွၤလိၣ်ကဘၣ်ဝဲလီၤ. ပကထံၣ်ဘၣ်ဖဲပကတဲဘၣ်ဃးဒီးလၢပှၤထူးပှၤတီၤ ပှၤထူးပှၤတီၤအဂ့ၢ်ဒီးပှၤလၢအယူးယီၣ်ယွၤန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အဘျုးအိၣ်ဖှိၣ်ဒိၣ်မးလီၤ. ပကထံၣ်ဘၣ်ဖဲ 1 တံၤမသ့း အဆၢဒိၣ် 6 အဆၢဖိ 6 တုၤလၢ 12 တၢ်တစးဘၣ်နီၤ. ဘၣ်ဆၣ်ဒီးတၢ်ယူးယီၣ်ယွၤ ဘၣ်ဆၣ်ဒီးတၢ်ယူးယီၣ်ယွၤအိၣ်ဒီး သူၣ်မံသးမုာ်န့ၣ် မ့ၢ်တၢ်မၤအါထီၣ်တၢ်ဒိၣ်မးလီၤ. ပကတဲယၤလဲၣ်, တဲဝဲဒၣ်လဲၣ်, ဘၣ်ဆၣ်ဒီး တၢ်ယူးယီၣ်ယွၤ အိၣ်ဒီးတၢ်သူၣ်မံသးမံန့ၣ် မ့ၢ်တၢ်အါထီၣ်တၢ်ဒိၣ်မးလီၤ. လၢပတၢ်အိၣ်မူပူၤန့ၣ် ပမ့ၢ်အိၣ်ဒီးတၢ်သူၣ်မံသးမုာ်, တၢ်သူၣ်မံသးမုာ်တခါန့ၣ် ဟဲခီဖျိလၢကစၢ်ယွၤဟ့ၣ်နၤလီၤ ဒီပုၢ်ဝဲၢ်. ဘၣ်မနုၤအဃိလဲၣ်, လၢယအိၣ်ဖျဲၣ်လီၤပျိၢ်ယတဒိးန့ၢ်တၢ်သူၣ်မံသးမုာ်ဘၣ်. ဒီးလၢ တုၤလၢယမၤန့ၢ်ကစၢ်ယ့ၣ်ၡူးခရံာ်လီၤန့ၣ် တၢ်သူၣ်မံသးမုာ်တခါန့ၣ် အဝဲန့ၣ်သးစီဆှံ, တၢ်လၢသးစီဆှံန့ၣ် အတၢ်ပနီၣ်လၢ peace, တၢ်စီဆှံန့ၣ် တၢ်ပနီၣ်လၢ peace တၢ်သးဝံၣ်တၢ်စံးတၢ်ကစၢ်ယွၤကလုၢ်ကထါ, တၢ်သူၣ်ပိၢ်သးဝးလၢကစၢ်ယွၤအပူၤ, တၢ်သးဆူ တၢ်ဆိကမိၣ်ကစၢ်ယွၤကလုၢ်ကထါ, လီၤတၢ်စူၢ်ကစၢ်ယွၤ, တၢ်ထုးယံၤသးဒီးတၢ်ဟီၣ်ခိၣ်တၢ်ကွၢ်သ့ၣ်တဖၣ်, နသးန့ၣ်စဲဘူးဒီးကစၢ်ယွၤတၢ်သ့ၣ်တဖၣ်န့ၣ် တမ့ၢ်လၢယဂံၢ်ယဘါဘၣ်, ခီဖျိလၢကစၢ်ယ့ၣ်ၡူးခရံာ် အဘျုးအဖှိၣ်အဃိဟဲထုးနုာ်ဝဲအဃိလီၤမး. တမ့ၢ်လၢယတၢ်ဂ့ၤတၢ်ဝါဒီးအဃိဘၣ်. ခီဖျိလၢကစၢ်ယွၤတဂၤန့ၣ်ဂ့ၤဝဲအဃိလီၤ. အဃိန့ၣ် ယအဲၣ်ဒိးလၢသုကပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လၢသုတၢ်အိၣ်မူ, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်တဂၤန့ၣ် အဂ့ၤပှၤလီၤဒီပုၢ်ဝဲၢ်, နဒိးန့ၢ်အီၤပဝံၤလီၤန့ၣ် တၢ်သူၣ်မံသးမုာ်လၢဟီၣ်ခိၣ်န့ၣ် အိ နထိၣ်သတြီၤတန့ၢ်နီတစဲးဘၣ်. အဝဲအဘျုးအဖှိၣ်န့ၣ်ထူဝဲတီၤဝဲ, တမ့ၢ်လၢနဂံၢ်နဘါဘၣ် အဝဲန့ၣ် ခီဖျိလၢအဝဲမၤတၢ်လၢနပူၤအဃိန့ၣ်, နယံၤက့ၤအီၤဒီးတၢ်ဒဲးဘး, နယံၤက့ၤအီၤဒီးတၢ်ကတိၤ, ကတိၤတိၤလၢတဂ့ၤတဘၣ်, နယံၤနထုးယံၤနသးဒီး တၢ်ကွၢ် YouTube တၢ်ကွၢ် Facebook တၢ်ကွၢ် TV တၢ်ကွၢ်သ့ၣ်တဖၣ်လီၤ. ဘၣ်မနုၤလဲၣ် တမၤလၢနဂံၢ်နဘါန့ၢ်ဘၣ်တဘျီခါယၤအံၤ တမ့ၢ်ပှၤတဂၤလၢ ထုးယံၤနၤဒီးတၢ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိး ပကဖးဒီးလၢအဆၢဖိ 7 န့ၣ်, အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါဝဲလၢပကက့ၤစိာ်တၢ်တသ့စ့ၢ်ကီးနီတမံၤဘၣ်. အဃိန့ၣ် လၢပအိၣ်မူလၢဟီၣ်ခိၣ်ချၢ အဂ့ၢ်ဒ်အံၤ ပတဟဲစိာ်ဝဲတၢ်လၢဟီၣ်ခိၣ်နီတမံၤဘၣ်, ဒီးလၢမုၢ်နံၤခံကတၢၢ်န့ၣ် ပက့ၤစိာ်တၢ်လၢတန့ၢ်နီတမံၤက့ဘၣ်. အဃိန့ၣ် ပသ့ၣ်ညါလံ ပနာ်ကစၢ်ယ့ၣ်ၡူးခရံာ်ဘၣ်တၢ် ဘၣ်ဆၣ်သနာ်က့ ပမၤလၢာ်ဂီၤတၢ်ဆၢကတီၢ်လၢဟီၣ်ခိၣ်, ပဟ့ၣ်လီၤ ပကဲကုၢ်လၢ တမ့ၢ်ကစၢ်သ့ၣ်တဖၣ်အဂီၢ်, ပကဲကုၢ်လၢကျိၣ်စ့ကုၢ်, ပကဲကုၢ်လၢတၢ်လၢ လၢာ်ဂီၤတၢ်ဆၢကတီၢ်လၢ အတမ့ၢ်တၢ်ဘျုးတၢ်ဖှိၣ်တၢ်မူထူယိာ်တမ့ၢ်ဘၣ်သ့ၣ်တဖၣ် ပကဲကုၢ်, ပဟးကဲကုၢ် ပဟ့ၣ်လီၤလၢကစၢ်ယွၤအဂီၢ်န့ၣ် ပမၤတမုာ်နီတမံၤဘၣ်, ပတအဲၣ်ဒိးကဲထီၣ်တၢ်နီတမံၤ တမ့ၢ်ဘၣ်ဒီပုၢ်ဝဲၢ်, နမ့ၢ်ယွၤအဖိဒီတဂၤ ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်လၢ နကဟဲက့ၤလၢအအိၣ်ဒီးနကဃုသ့ၣ်ညါက့ၤအီၤလီၤ. နတၢ်အိၣ်မူန့ၣ် နကသ့ၣ်ညါက့ၤ နဖီတၢၣ်, နကသ့ၣ်ညါ နကအိၣ်ဒီးန vision, နကအိၣ်ဒီးနဖီတၢၣ်, နဖီတၢၣ်မ့ၢ်တအိၣ်ဘၣ် ဃုအံၤကစၢ်ယွၤ. ဘၣ်ဆၣ်သနာ်က့ ယတတဲနၤဃုစ့ဘၣ်တမ့ၢ်ဘၣ်, ဃုလၢနကဘၣ်အီၣ်ဘၣ်အီ, ကစၢ်ယွၤကလုၢ်ကထါတဲဝဲ, တၢ်မ့ၢ်အိၣ်ဒီးပှၤဖဲတၢ်အိၣ်ဒီးပှၤန့ၣ် ပမ့ၢ်သးမံန့ၣ် မ့ၢ်တၢ်လီၤ. ဒီးပထံၣ်ဘၣ်လၢအဆၢဖိဃိးန့ၣ် ဒီးပတၢ်အီၣ်တၢ်အီဒီးပကူပသိး အိၣ်ဒီး မ့ၢ်အိၣ်ဒီး ပကသူၣ်မံသးမုာ်လၢတၢ်တဖၣ်န့ၣ်လီၤ. မ့မ့ၢ် ပှၤလၢအသးကကဲထီၣ်ပှၤထူးပှၤတီၤတဖၣ်န့ၣ် လီၤဘၣ်လၢတၢ်လ့ပစီဒ်ဧါ, ဒီးတၢ်အပျံၤသကွီၤတဲဝဲ, ဒီးတၢ်သးကွံတၢ်အါမံၤလၢအတဂ့ၤဘၣ်, ဒီးမၤအၢတၢ်လီၤ. အဝဲန့ၣ်မၤလီၤဘျၢပှၤကညီလၢတၢ်ဟးဂူာ်ဟးဂီၤ, ဒီးတၢ်ဟးမုၢ်ဟါမၢ်အပူၤလီၤ. အဂ့ၢ်ဒ်အံၤ, အဃိန့ၣ် ဘၣ်ဃးလၢကျိၣ်လၢစ့န့ၣ် ဘၣ်ဃးလၢကျိၣ်လၢစ့န့ၣ် ကစၢ်ယွၤတဲပှၤလံန့ၣ်ဧါ, မၤဟးမၤလီၤဘျၢဝဲပတၢ်အိၣ်မူ, မၤယံၤပှၤဒီးကစၢ်ယွၤလၢကျိၣ်စ့အဃိန့ၣ်, မၤယံၤသုးယံၤဒီးဘၣ်ကစၢ်ယွၤအဃိန့ၣ် ကစၢ်လီၤ. အဂ့ၢ်ဒ်အံၤ, တၢ်အဲၣ်စ့န့ၣ်မ့ၢ်တၢ်အၢတၢ်သီခဲလၢာ်အဂံၢ်လီၤ. အဝဲန့ၣ်ပှၤတနီၤနီၤဆှၢန့ၢ်ဘၣ်တၢ်သတး, ဒီးဃၣ်ကွံာ်အသးလၢတၢ်နာ် ပှၤတနီၤနီၤဆှၢန့ၢ်တၢ်သတး ဃၣ်ကွံာ်သးတၢ်နာ် ဒီးစဲးဖျိအသးလၢတၢ်ကိၢ်တၢ်ဂီၤအါမံၤလီၤ. Amen. If you love money, that's evil. You have money is no problem. နစ့အိၣ် တဘၣ်နီတမံၤဘၣ်. နမ့ၢ်အဲၣ်အီၤန့ၣ် ကဲထီၣ်ဝဲဒၣ်မုၣ်ကီၤလံၢ် နမ့ၢ်အဲၣ်စ့န့ၣ် ကဲဝဲဒၣ်တၢ်အၢတမံၤလၢကဲဝဲဒၣ် If you have money, no problem. အဃိန့ၣ် တၢ်အဲၣ်စ့န့ၣ် နဟးသဒၣ်တုၤလၢနအဲၣ်စ့လီၤ နဂုာ်မၤဒၣ်ဟီၣ်ခိၣ်တနီၣ်လၢကစၢ်ယွၤဘၣ်. နသးဖျၢၣ်အံၤမ့ၢ် တၢ်ဘါထုကဖၣ်အလီၢ် prayer room တမ့ၢ်လၢတၢ်အဂၤအဂီၢ်ဘၣ် နဟဲအိၣ်မူလၢဟီၣ်ခိၣ်ချၢ နဟဲဂ့ၤနက့ၤစိာ်တၢ်န့ၣ်နီတမံၤ ဘၣ်ဆၣ်သနာ်က့ ကစၢ်ယွၤမ့ၢ်ပာ်လီၤနၤလၢ ဟ့ၣ်နၤ နအိၣ်ဖျဲၣ်လီၤ နအိၣ်ဒီး idea လၢနကဃုစ့ဒီးဃု ဃုအီၤဒီးမၤလၢတၢ်သးကဆှီ မၤလၢတၢ်လဲၤတၢ်လၢကစၢ်ယွၤအကျိၤအကျဲ လၢတၢ်ဘျီးဘၣ်ဘၣ်ဘျီးဘၣ်ဒါ မ့တမ့ၢ်တမၤလၢကစၢ်ယွၤအကျိၤအကျဲ နမၤဘၣ်ဘျီးဘၣ်ဒါဘၣ်န့ၣ် နမၤအၢနမၤနးဘၣ်ပှၤဖှီၣ်ဖိယာ်ဖိ အဃိန့ၣ် တၢ်ဝဲန့ၣ်မ့ၢ်တၢ်လီၤပျံၤဖးဒိၣ်ကံ မ့မ့ၢ်ကစၢ်ယွၤမ့ၢ်ပာ်လီၤနၤလၢနကကဲတထံၣ်န့ၣ်ကဲ ဘၣ်ဆၣ်သနာ်က့ ဒ်ကစၢ်ယွၤပာ်လီၤတၢ်သိၣ်တၢ်ဘျၢအသိးနမၤ လၢတၢ်မ့ၢ်တၢ်တီ လၢကစၢ်ယွၤအတၢ်ရဲၣ်တၢ်ကျဲၤအပူၤလီၤ. အဃိန့ၣ် တဘၣ်အဲၣ်စ့တဂ့ၤ ဒ်ကစၢ်ယွၤပာ်တၢ်သိၣ်တၢ်သီ ဘၣ်ဟ့ၣ်တၢ်စံးဆၢပူနဟ့ၣ် ဟ့ၣ်ကစၢ်ယွၤ တမ့ၢ်နဟ့ၣ်ပှၤကညီဘၣ် နဟ့ၣ်ကစၢ်ယွၤ နဟ့ၣ်တၢ်န့ၣ် ဒ်သိးကဘၣ်ဘျုးအဂီၢ်န့ၣ် ဟ့ၣ်တၢ်လၢကစၢ်ယွၤသူပှၤသ့ၣ်တဖၣ်အဂီၢ်န့ၣ် ကစၢ်ယွၤဃုထၢဝဲနီၢ်နီၢ်သ့ၣ်တဖၣ်န့ၣ် ဟ့ၣ်ပှၤသ့ၣ်တဖၣ်န့ၣ် ပှၤသ့ၣ်တဖၣ်န့ၣ် ခီဖျိလၢယွၤသးအိၣ်လၢ အဝဲသ့ၣ်တကမၤတၢ်တၢ်ဘၣ်ဘူၣ်လၢမလံၤတပၤမၤဝဲဘၣ် မၤတသ့ဘၣ် မၤတဘူၣ်ဘၣ် တချုးလၢကစၢ်ယွၤကိးထီၣ်အီၤဘၣ်န့ၣ် ကစၢ်ယွၤသိၣ်အီၤမူနီၢ်နီၢ်လီၤ. အဃိန့ၣ် နမ့မ့ၢ်ကဲတထ့တဂၤန့ၣ် မၤ မ့မ့ၢ်နဲဒၣ်ယွၤပှၤကညီသ့ၣ်ဧၢ, တဲဝဲ မ့မ့ၢ်ပဝဲဒၣ်နီၤ ယွၤပှၤကညီသ့ၣ် ဃ့ၢ်ပူၤဖျဲးကွံာ်တၢ်န့ၣ်တဖၣ်တက့ၢ်. ဒီးလူၤတၢ်တီတၢ်လိၤ ဒီးတၢ်ယူးယီၣ်ယွၤ တၢ်စူၢ်တၢ်နာ် တၢ်အဲၣ်တၢ်ကွံ တၢ်ဝံသးစူၤ တၢ်သူၣ်စူၤသးစူၤသ့ၣ်တဖၣ်န့ၣ်တက့ၢ်. တၢ်နာ်အကဒုလၢအဂ့ၤန့ၣ် ဒုးတက့ၢ်ဂုာ်ဟံးန့ၢ်တၢ်မူထူယိာ်တက့ၢ် တဲဝဲ. တၢ်ကိးတ့ၢ်နၤလၢအဝဲန့ၣ်အဂီၢ်, ဒီးနအၢၣ်လီၤအီလီၤလံ တၢ်အၢၣ်လီၤအီလီၤအဂ့ၤလၢပှၤအုၣ်အသးအါဂၤအမဲာ်ညါလီၤ. အၤမ့ၣ်. ဒီးပကထံၣ်ဘၣ်လၢအဆၢဖိ 17 န့ၣ် 1 တံၤမသ့း အဆၢဒိၣ် 6 ဆၢဖိ 17, 18, 19 န့ၣ် မၤလိာ်ပှၤထူးပှၤတီၤ မၤလိာ်ပှၤထူးအတီၤလၢအအိၣ်လၢခိအံၤ လၢအသုတပာ်ထီၣ်ထီအသး, ဒီးသန့ၤအသးလၢတၢ်ထူးတၢ်တီၤ လၢအတဂၢၢ်တကျၢၤဘၣ်တဂ့ၤ. မ့ၢ်လၢယွၤလၢအဒုးအိၣ်ထီၣ်ပတၢ်ခဲလၢာ် ထူးထူးတီၤတီၤလၢပကမၤမုၢ်လၢ်လၢအပူၤန့ၣ်တဂၤတက့ၢ်. မၢအမၤဂ့ၤတၢ်, ဒီးထူးထီၣ်တီၤထီၣ်လၢတၢ်မၤဂ့ၤတဖၣ်, ဒီးဟ့ၣ်ညီတၢ်, ဒီးဟ့ၣ်မၤစၢၤတၢ်လၢပှၤဂၤန့ၣ်, ဒီးပာ်ဖှိၣ်တၢ်လၢအဂီၢ်ဒၣ်ဝဲ တၢ်အခီၣ်ထံးဂ့ၤလၢခဲကိာ်တဃၣ်အဂီၢ်, ဒ်သိးအကဂုာ်ဟံးန့ၢ်တၢ်မူအထူအယိာ်တက့ၢ်လီၤ. အဃိန့ၣ် ကစၢ်ယွၤမၢလီၤဝဲဒၣ်ပှၤထူးပှၤတီၤသ့ၣ်တဖၣ်န့ၣ် ကဘၣ်ပာ်ဖှိၣ်တၢ်, တမ့ၢ်လၢနအိၣ်ဒီးနကဲဒိၣ်လီၤ နဘၣ်ပာ်ဒိၣ်လိာ်သးဘၣ်, လၢကစၢ်ယွၤအလၤကပီၤအဂီၢ်, ဒီးလၢနကပာ်ဖှိၣ်တၢ်လၢနသး, န spirit, နနီၢ် soul, န spirit, နနီၢ်သးအဂီၢ်လၢနကက့ၤအိၣ်ဘၣ်လၢမူခိၣ်ဘီမုၢ်အဂီၢ်လီၤ. အဃိန့ၣ် ဒ်ကစၢ်ယွၤယတဲနၤပှၤထူးပှၤတီၤမုၢ်ကၢန့ၣ် နကျိၣ်စ့အိၣ်န့ၣ် နတဘၣ်အဲၣ်အီၤတဂ့ၤ, နမ့ၢ်အဲၣ်စ့န့ၣ် နအဲၣ်စ့ဒိၣ်လီၤန့ၣ်, ဘၣ်မနုၤဃိယတဲနၤဒ်လဲၣ်, ယတၢ်လဲၤခီဖျိအိၣ်အဃိလီၤယတဲနၤ ယအဲၣ်ဒိးအုၣ်သးဘၣ်ဃးလၢဟံၣ်ဖိဃီဖိ, ယပၢ်န့ၣ်မ့ၢ်ပှၤတဂၤလၢအအဲၣ်စ့, အဲၣ်စ့တုၤဒၣ်လဲာ်အဲၣ်ဟံၣ်ဖိဃီဖိတကဲ, တုၤလၢအအိၣ်အဲၣ်စ့ဒၣ်လဲာ်န့ၣ် အဲၣ်ပှၤတကဲလၢၤဘၣ်, အဲၣ်အဖိတကဲလၢၤဘၣ်. ဘၣ်မနုၤလဲၣ် ပဒိၣ်ထီၣ်န့ၣ် ခီဖျိလၢ အမ့ၢ်အဲၣ်ပှၤဒီး အတမၤပှၤဒ်န့ၣ်ဘၣ်နီၤ. ပဘၣ်ပဒိၣ် ယဒိၣ်ထီၣ်ယတၢ်အိၣ်မူ ယဒီပုၢ်ဝဲၢ်ဂၤန့ၣ် တမၢထဲဘၣ်, ယၤတဂၤန့ၣ် ယဘၣ်မၤတၢ်လၢယနီၢ်ဆံးဆံးဖိတုၤလၢယနီၢ်ဒိၣ်လီၤဒီး ဘၣ်မၤတၢ် 12 လါန့ၣ် ပူၤပှဲၤပှဲၤလီၤ, ဘၣ်မၤတၢ်ကိးမုၢ်နံၤလီၤ. ဘၣ်မၤတၢ်ဂီၤစးလၢဂီၤနီၢ်ကုာ်တုၤလၢမုၢ်ဟါ, စးလၢ 6 နၣ်ရံၣ်လၢ 2 နၣ် လၢဂီၤဖးဖီမုၢ် ဖးဖီမုၢ် 2 နၣ်ရံၣ် 3 နၣ်ရံၣ် 4 နၣ်ရံၣ် 5 နၣ်ရံၣ် ဂဲၤဆၢထၢၣ်တုၤလၢမုၢ်ဟါတဆံ အခီဖျိလၢအအဲၣ်စ့ အဝဲဂုၤတၢ်တပှၢ်လီၤလၢဟီၣ်ခိၣ်, ဂုၤတၢ်တပှၢ်တုၤဒၣ်လဲာ် အဖိပယဒိၣ်ထီၣ်န့ၣ် ယဘၣ်မၤတၢ်န့ၣ် ယအိၣ်ဘှံးတချုးဘၣ် 12 လါတီၢ်ပူၤန့ၣ် ကိးမုၢ်နံၤလီၤ. တုၤလၢယတူၢ်တပှဲၤဘၣ် ယဘၣ်ထံၣ်စံၣ်လီၤ. နမၤတမုာ်ဘၣ်ဒီးပှၤယါနၤလီၤ, ပှၤဒၢၣ်နၤလီၤ. နတုၤလၢနယီၤကၢ်ပှၤမၤတၢ်, အဃိန့ၣ် အဝဲတနီၣ်အဲၣ်လၢအဖိဘၣ်, တသ့ပာ်ဖျါတၢ်အဲၣ်ဟီၣ်ခိၣ်န့ၣ် ဂုၤထဲဟီၣ်ခိၣ်လီၤ. လဲၤကွၢ်လၢယတဝီန့ၣ် အဟီၣ်ခိၣ်ဒီဒူၣ် ဟီၣ်ခိၣ်ကပ့ၤ ညါန့ၣ် ဒီဒူၣ် rubber ကျိး သံဟိကျိး ကီၢ်ကျိးယါန့ၣ် ဒီဒူၣ် ဟီၣ်ခိၣ်ကပ့ၤ ဒီးတုၤလၢအမုၢ်တနံၤအဆါထီၣ်လီၤဒီး ဆူးဆါလီၤဒီး ကျိၣ်စ့သ့ၣ်တဖၣ် တၢ်ထူးတၢ်တီၤသ့ၣ်တဖၣ် တဲဝဲမၤစၢၤယၤတသ့လၢၤလဲၣ် တဲဝဲ, တၢ်တကျၢၤသံနီတမံၤလၢၤဘၣ်လဲၣ် တဲဝဲ, အဝဲပီၢ်ယၢ်လီၤက့ၤဘၣ် ဖဲတချုးသံန့ၣ်လီၤ. အဃိန့ၣ်လၢအဂီၢ်န့ၣ် အဘျုးအဖှိၣ်တအိၣ်နီတမံၤဘၣ်. ယဆိကမိၣ်နဲဂ့ၤစ့ၢ်ကီး နမ့ၢ်ဒိကနၣ်ဘၣ်တၢ် တၢ်စံၣ်တဲၤတဲလီၤလၢယတဲနၤခဲ မ်နက အဲၣ်နဟံၣ်ဖိဃီဖိ, မ်သုတမ့ၢ်ပၢ်မိၢ်ပၢ်တဂၤလၢ အဲၣ်စ့ဒိၣ်န့ၣ်အဲၣ် နဟံၣ်ဖိဃီဖိကစၢ်ယွၤဟ့ၣ်နၤန့ၣ် မ်နကပာ်လုၢ်ပာ်ပှ့ၤအီၤ, ဒီးမ်နကသိၣ်လိအီၤလၢကစၢ်ယွၤအကျဲအကျိၤအကျဲ န့ၣ်မ့ၢ်ယတၢ်ဟ့ၣ်သဆၣ်ထီၣ်တခံလီၤ. ဘၣ်မနုၤလဲၣ် ပှၤထူးပှၤတီၤန့ၣ် ပတုၤလၢယပၢ်သံလီၤ တဲဝဲသးကံၢ်ကၠီၤတၢ်တန့ၢ်နီတမံၤလၢၤဘၣ်. ဘၣ်က့ၤဝဲလွံၢ်ဘျၣ်တထါလီၤ. အဃိန့ၣ် အကျိၣ်အစ့အိၣ် အစ့အပှဲၤအလီၢ် rubber ကျိးအိၣ် အခိၣ်လၢအကလးလၢအကထိ သံဟိကျိးအိၣ် သဲးကျိးအိၣ် စ့လီၢ်ပှဲၤလီၢ်အိၣ် မုၢ်တနံၤလၢအသံလီၤဘၣ်က့ၤဆူယၢ်ခီလီၤ. အကါအိၣ် အဟံၣ်တၢၤ အဟံၣ်အိၣ်ဝဲဖျၢၣ်လဲၣ် ဟံၣ်ဒိၣ်ကျိၤသွါအိၣ် ဘၣ်ဆၣ်သနာ်က့န့ၣ် မုၢ်တနံၤန့ၣ် ဘၣ်က့ၤဝဲကလီကလီ ဘၣ်ဆၣ်သနာ်က့ ယတဲသု သုကဲပှၤထူးပှၤတီၤန့ၣ် သုကမၤကိၢ်သုမၤဂီၤသုဖိသုမါ မၤတဂ့ၤ. ဒီပုၢ်ဝဲၢ် နဟဲလၢဟီၣ်ခိၣ်အံၤန့ၣ် နမ့ၢ်ကဲထီၣ်ပှၤထူးပှၤတီၤဘၣ်ဆၣ်သနာ်က့န့ၣ် နမ့ၢ်တဒိးန့ၢ်ကစၢ်ယ့ၣ်ၡူးခရံာ်ဘၣ်န့ၣ် မ့ၢ်တၢ်ကလီကလီလီၤ. ကစၢ်ယ့ၣ်ၡူးခရံာ်ပာ်လုၢ်ပာ်ပှ့ၤနၤ, ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်ပာ်လုၢ်ပာ်ပှ့ၤဝဲဒၣ်နသးသမူလၢနကက့ၤအိၣ်ဘၣ်လၢတၢ်မူထူယိာ် အဃိန့ၣ် ဘၣ်မနုၤလဲၣ် ဖဲပအိၣ်မူတစိၢ်တလီၢ်န့ၣ် အဲၣ်လိာ်ကွံလိာ် သုသး ဟံၣ်ဖိဃီဖိလၢကစၢ်ယွၤဟ့ၣ်သုပာ်လုၢ်ပာ်ပှ့ၤအီၤ အဃိန့ၣ် အလီၢ်အိၣ်လၢ အိၣ်ဒီးတၢ်သူၣ်ဖှံသးညီ မၤသးဖှံအီၤ, ကျိၣ်စ့မ့ၢ်အိၣ်န့ၣ် ဟ့ၣ်ဒုးအီၤ ဒုးသူအီၤ မၤသူၣ်ဖှံသးညီ ယဲန့ၣ် ယဒိၣ်ထီၣ်န့ၣ် ယမၤတၢ်ဒီးယပၢ်န့ၣ် စးလၢယနီၢ်ဆံးခါန့ၣ် အိၣ် 7 နံၣ် 8 နံၣ်တုၤလၢ ယဟးထီၣ်တစု 20 ဘျဲၣ်န့ၣ် ယပၢ်ကတဲယၤအံၤ ဖိခွါ, စ့ယပယီၤယဲၢ်ကလး စ့ပယီၤတကလးအံၤ လဲၤပှ့ၤအီၣ်ဒၣ် လဲၤသိ သူၣ်ဖှံသးညီ လဲၤအီၣ်ဒီးမုၢ်တကိး ဟးလိာ်ကွဲဒီနံၤ ဟ့ၣ်အတၢ်ဆၢကတီၢ်ကတဲယၤန့ၣ် နီတဘျီ ဒဲလၢအကလီၢ်န့ၣ် အစ့အိၣ်အကလီၢ်လၢအကယၤလၢအကထိ, ဘၣ်ဆၣ်သနာ်က့ နီတဘျီဘၣ်. အမၢယမၤစံးဝါအံၤ ယမၤ မၤကျီပနၢ် ယက့ၤအါကံခဲလၢာ် ယတဟံးတဖျိ ဆိနီတဘၣ်ဘၣ်. ယဲကံၣ်ယတီဒီးအီၤဒၣ်လဲာ်ထဲလဲၣ် တုၤလၢမုၢ်တနံၤလၢ ယကနၣ်ဒၣ်ဝဲတလိၤလၢၤဘၣ်, တဲဝဲနမ့ၢ်ထီၣ်ပှၢ်န့ၣ် ယမၤတၢ်ဒီတစိၤ, ဒီးယတၢ်အိၣ်မူန့ၣ် တဲဝဲနမ့ၢ်ထီၣ်ပှၢ်န့ၣ် နကစၢ်ဘၣ်ဃုထုးထီၣ်စရံးလီၤ. ယတၢ်အံၤဒုးယဆိကမိၣ်ဒၣ်ဝဲလၢ ယကစးမၤလၢယနီၢ်ဆံးခါတုၤလၢခဲအံၤအီၤ ယတၢ်ခွဲးတၢ် လၢတၢ်ကတိၤတဖျၢၣ်ဒီးအီၤ ယဆိကမိၣ်တၢ်ဝဲဒ် ယကဘၣ်ဃုယကျဲလီၤလီၤ ယဃုယကျဲလီၤ, ယဃုယကျဲလီၤ ယဟဲလၢအမဲရကၤလီၤ. အဃိန့ၣ် ခီဖျိလၢအတၢ်အဲၣ်ဘၣ်စ့ဒိၣ်အဃိန့ၣ် ပှၤသးပှၢ်တဲဝဲဒၣ် ကွံမ့ၢ်ရိၤန့ၣ် ကွံမ့ၢ်မုာ်န့ၣ်ညၣ်ရိၤ. အဃိန့ၣ် အလီၢ်အိၣ်လၢပကသ့ၣ်ညါတၢ်မ့ၢ်တၢ်တီ ယတၢ်လဲၤခီဖျိဒီဒူၣ် ယမ့ၢ်ဆးပၠးလီၤန့ၣ်လံန့ၣ် အဃိန့ၣ် ယတဲပၠးသုဒၣ်အခိၣ်အခီၣ်မဲာ်စဲးပှဲၤပှဲၤအဃိလီၤတၢ် အဃိန့ၣ် မ်သုကအဲၣ်သုဟံၣ်ဖိဃီဖိ သုကဲဒိၣ်ကဲထီက့ၤ အဲၣ်သုဟံၣ်ဖိဃီဖိ ဒီးသုတအိၣ်ဒီးတၢ်ထူးတၢ်တီၤဘၣ်ဃး အဲၣ်သုဟံၣ်ဖိဃီဖိ ဖဲတၢ်အိၣ်ဒီးနၤန့ၣ် တၢ်အဲၣ်မ့ၢ်အိၣ်န့ၣ် ဟံၣ်ဖိဃီဖိန့ၣ်မုာ်လီၤ. အဃိန့ၣ် ယနာ်သပှၢ်တၢၢ်လၢ ယဆၢမုၢ်လၢ်လၢနကအိၣ်ဒီးတၢ်အဲၣ်တၢ်ကွံလၢနဟံၣ်ဖိဃီဖိ သူၣ်ထီၣ်ဟံၣ်ဃီန့ၣ် ကမ့ၢ်ဝဲခရံာ်ဖိဟံၣ်ဖိဃီဖိ လၢတၢ်ဘၣ်ကစၢ်ယွၤအသးဒီးပှၤကညီအသးန့ၣ်လီၤ. ဒီးတၢ်ဝဲန့ၣ်မ့ၢ်ဒၣ်တၢ်လၢ ပဟဲလၢဟီၣ်ခိၣ်ပက့ၤစိာ်တၢ်တန့ၢ်နီတမံၤဘၣ်, ပဘၣ်က့ၤတၢ်ဆူညါခီလီၤ. အဃိန့ၣ် လၢပသးသမူကက့ၤအိၣ်အဂီၢ်န့ၣ် ပကဘၣ်မၤတၢ်လၢကစၢ်ယွၤအဂီၢ် လၢပအိၣ်မူလၢဟီၣ်ခိၣ်တစိၢ်တလီၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဆိၣ်ဂ့ၤဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုးယွၤဆိၣ်ဂ့ၤနီၤ.